တၢ်ဒိၣ်လၢယဂီၢ် ဒီးယသးခုလၢအဃိလီၤ. ယဟဲတုၤဘၣ်လၢ ဆီထံၣ်သီ တၢ်ဘါယွၤကၠိ မဟါကတနွံမ့ၢ်နီၤ. ယဟဲတုၤလၢတီအူအတၢ်ပၢ, ဘၣ်ဃးတီအူတၢ်ပၢန့ၣ် အိၣ်ဝဲနံၣ် 30 ဘျဲၣ်လံ. ဆီထံၣ်သီအိၣ်ဖဲလဲၣ်ယတသ့ၣ်ညါဘၣ်. ဒီးဆီထံၣ်သီ ဆီထံၣ်ဒီတဘျီဘျီန့ၣ် သရၣ်လဲၤလွံၢ်ဒီး ယ morning devotion တၢ်ဘူၣ်တၢ်ဘါဆ့ၣ်နီၤ, ယဒိးလဲၤဘါယွၤလၢဆီထံၣ်သီ ဆီထံၣ်သီ ယတဲဒ်န့ၣ် ယဆဲးလီၤယသးလၢ ယသကိးမုၢ်တဂၤဒီး မဟါတနွံယဟဲတုၤ, ဒီးပဟဲန့ၣ် ယဟဲန့ၣ်စဲးခံတစဲး, ဟဲတုၤလီၤတဘျီဃီန့ၣ် သရၣ်န့ၣ် ဘၣ်န့ၣ်လၢ မိတ်ဆက် အခါ ကိးလီၤယၤလၢတၢ်ဖီခိၣ်ဒီး ယဟဲတုၤယကမိတ်ဆက်လီၤသးဒီး ယမံၤန့ၣ်နီၣ်ထဲန့ၣ်န့ၣ် မ့ၢ်အနီၢ်ကီၢ်, ယမ့ၢ်ပှၤအသဒါ, ယမိၢ်န့ၣ် တအဲၣ်ဒိးအဖိလၢၤဘၣ်, ဒီးကိးယၤလၢထဲန့ၣ်လီၤဘၣ်လံ, အစှၤကဲဒီးနီၣ်ထဲန့ၣ်, ဒီးယကဲလီၤဂိၣ်တၢ် ယဟးလၢပယီၤကျါဒီး ပယီၤဆ့န့ၣ် ပနီၣ်ထဲန့ၣ်ဧိၤတဘၣ်ဘၣ်, နီၣ်ထဲန့ၣ်, နီၣ်ဖဲန့ၣ်, နီၣ်ထဲန့ၣ်, ကိးယၤဒ်န့ၣ် တမ့ၢ်ဘၣ်, ယဲအံၤန့ၣ် သုန့ၣ် ရှင်းရှင်းလီၤလိာ်, အထဲမှာပဲနေတယ်, အပြင်မှာမနေ, နီၣ်ထဲန့ၣ် ယတဲအီၤန့ၣ်, ဘၣ်ဆၣ်ဒ်လဲၣ်ဒ်လဲၣ်အီၤန့ၣ်မ့ၢ် တၢ်ဘျုးဒိၣ်မးလီၤ, ကစၢ်ဟ့ၣ်ယၤတၢ်ခွဲးတၢ်ယာ်, ဒီးပသရၣ်ခီဖျိ ပဆီထံၣ်သီတၢ်အိၣ်ဖှိၣ် ကီဒ်န့ၣ်ဝဲဒီးသရၣ်ဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်အိၣ်ဒီးတၢ်အုၣ်အသးလၢကစၢ်ယွၤလဲၤတၢ်ဒီးယၤဒ်လဲၣ်န့ၣ် တဂီၤညါ ယမၤန့ၢ်တၢ်ဆၢကတီၢ်သး စံးဘျုးဘၣ်ကစၢ်အဘျုးအဖှိၣ်ဒီးစံးဘျုးဘၣ်ပှၤကိးဂၤဒဲးန့ၣ်လီၤ. ယတမ့ၢ်ပှၤဂ့ၤပှၤဝါဘၣ်, ယတမ့ၢ်ပှၤသ့ပှၤဘၣ်ဘၣ်, ယတမ့ၢ်သရၣ်သမါဘၣ်. သရၣ်န့ၣ်တဲယၤ နဘၣ်ဟဲဆှၢန့ၢ်ယၤတၢ်ဘါ သရၣ်ဧၢ ယကဟဲသ့သ့ခါန့ၣ်နၤ ဒီးယဲန့ၣ်အီၤန့ၣ် ယမ့ၢ်ပှၤကညီလီၤ, ယကူလီၤကၤလီၤပှၤကညီ, ဘၣ်ဆၣ်န့ၣ် ယအိၣ်လၢပယီၤကျါအါဒီး လဲၤအသးလၢပယီၤဘဲအလိၤန့ၣ်မ့ၢ် တၢ်ကတိၤအီၤန့ၣ် တဘျဲၣ်ဘၣ်မ့ၢ်နီၤ, ဘၣ်ဒီးဝံသးစူၤဘၣ်ယၤန့ၣ်တက့ၢ်မ့ၢ်. ယဲန့ၣ်ယအိၣ်ဖျဲၣ်လီၤဒီး 1662 နံၣ် ယအိၣ်ဖျဲၣ်ထီၣ်လၢသၣ်တီၣ်, ယအိၣ်ဖျဲၣ်ထီၣ်လၢပှၤသ့ၣ်ညါယွၤအကျါ, အဃိသတးန့ၣ် လၢမုၢ်က ပသးဝံၣ်တၢ် 40 ထါသးဝံၣ် 40 နံၣ်, လၢပှၤတသ့ၣ်ညါယွၤအကျါ, တအိၣ်ဖျဲၣ်ယဲၢ်တဒိၣ်ထီၣ်ဘၣ်, လၢဟီၣ်ဂီၤထံးလၢဝါမဲာ်ညါ, တတီလီၤယဲၢ်တဘၣ်တၢ်ဘၣ်. ယဲန့ၣ်ယဘၣ်ဆိၣ်ဂ့ၤ, ဘၣ်ထွဲလၢလံာ်သးဝံၣ်န့ၣ် ယမၤန့ၢ်တၢ်ဂံၢ်တၢ်ဘါလၢပှဲၤလီၤ. ဘၣ်ဆၣ်န့ၣ်ခဲလၢာ် ယဖိမုၣ်ဖိခွါလၢာ်, ဘၣ်ဆၣ်န့ၣ် ပှၤအိၣ်လၢတၢ်အူခဲလၢာ်လီၤနီၤ. အိၣ်လၢယွၤအမဲာ်ညါဘၣ်ဆၣ်န့ၣ် ဘၣ်အိၣ်လၢပှၤလၢတသ့ၣ်ညါယွၤအကျါအိၣ်အါကံဒံး. လံာ်သးဝံၣ်အဝဲအံၤန့ၣ် မ့ၢ်ဘၣ်ဒိသူသူၣ်သူသးကဆၢထီၣ်ဧါ. 118 ခုမြောက်သော ဆာလံ အပိုဒ်ငယ် 24, ဤနေ့ရက်သည် ထာဝရဘုရား စီရင်တော်မူသော နေ့ရက်ဖြစ်၍ ယနေ့ ဝမ်းမြောက်ရွှင်လန်းကြကုန်။ ယနာ်လၢပှၤကသးခုလၢတနံၤညါအံၤလီၤမ့ၢ်နီၤ. ယအိၣ်ဖျဲၣ်ထီၣ်လၢ 62 နံၣ်, ယအိၣ်ဖျဲၣ်ထီၣ်လၢသၣ်တီၣ်, ယအိၣ်ဖျဲၣ်ထီၣ်လၢပှၤသ့ၣ်ညါယွၤအကျါ, ယမိၢ်န့ၣ်သဲလိယၤ, ထူကလုၢ်ယွၤကထါသူၣ်လီၤန့ၢ်ယၤ တၢ်စူၢ်တၢ်နာ်လၢယသးပူၤ, ဒီးယသ့ၣ်ညါကစၢ်, ဒီးယအဲၣ်ဒိးအုၣ်ယသးဘၣ်မနုၤလဲၣ်န့ၣ်, ယမိၢ်န့ၣ် ပဝဲန့ၣ်ပမ့ၢ်ပှၤ မၤမုၢ်စ့ၢ်အီၣ်မုၢ်ဂီၤလီၤ, ပတမ့ၢ်ပှၤကဲဒိၣ်ကွဲပျၢ်ဘၣ်. ဘၣ်ဆၣ်ဒီးယမိၢ်န့ၣ်သူၣ်လီၤန့ၢ်ယၤ, အဝဲန့ၣ်အတၢ်ကူၣ်ဘၣ်ကူၣ်သ့ တၢ်ပာ်ဒိၣ်ကစၢ်အိၣ်လၢအပူၤ, အဖိမုၣ်အိၣ်သၢဂၤ, ကစၢ်ခရံာ်လၢအိၣ်မူလၢဟီၣ်ခိၣ်မၤတၢ်သၢခါန့ၣ်, ယဖိမုၣ်သၢဂၤန့ၣ်ကဘၣ်မၤဝဲ, ခီၣ်ထံးတဂၤန့ၣ် ကဲကၠိသရၣ်မုၣ်, ခံဂၤန့ၣ် ထီၣ်လံာ်စီဆှံကၠိကဲတၢ်အိၣ်ဖှိၣ်သရၣ်မုၣ်, အဆံးကတၢၢ်ယၤတဂၤန့ၣ် ဘၣ်ကဲပှၤလၢအမၤတၢ်လၢ ကျန်းမာရေးဌာန ဒီး ဖဲန့ၣ်အခါန့ၣ် ပှၤကဖျိအတီၤ 11 ဂၤန့ၣ်မ့ၢ် လၢပအိၣ်တၢ်လီၢ်န့ၣ် ကီကီခဲခဲအါကံလီၤ. လၢအပူၤကွံာ်အနံၣ် 40 ဘျဲၣ်ဒီး စဉ်းစားကွၢ်မ့ၢ် လၢပအိၣ်လၢသၣ်နီၣ်န့ၣ် အိၣ်ဒၣ်ပထီၣ်ကၠိ ဒီးပနုာ်လီၤ ပဘၣ်ဒိးစဲးဒ်န့ၣ်မ့ၢ် ပအိၣ်လၢသၣ်နီၣ် စာစစ်ဌာန တအိၣ်ဘၣ်, ပဘၣ်ဟဲဒိးစဲးလၢတီအူ ဒီးယဖျိထီၣ်တီၤ 10 လၢ 81, ယအဲၣ်ဒိးအုၣ်ယသးလၢယဖျိထီၣ်ကၠိအဂီၢ်န့ၣ် တခါန့ၣ်မ့ၢ် ဖဲမ့ၢ်က ပသရၣ်မုၣ်ဖးထီၣ်လံာ်စီဆှံန့ၣ် လံာ်ကတိၤဒိအခိၣ် 31 အဆၢဖိ 30, တၢ်ဃံတၢ်လၤန့ၣ်လီန့ၢ်တၢ် ဒီးတၢ်က့ၤဂ့ၤဂီၤဂ့ၤန့ၣ် မ့ၢ်တၢ်ကလီကလီလီၤ. မ့မ့ၢ်ပိာ်မုၣ်လၢအပျံၤယွၤန့ၣ် တၢ်စံးထီၣ်ပတြၢၤ တၢ်ဝဲန့ၣ်န့ၣ် ယမၤန့ၢ်လၢ 1979, 79, 80, အဝဲန့ၣ်န့ၣ် လံာ်စီဆှံဝဲန့ၣ် မၤတၢ်လၢယသးပူၤ, ခီဖျိလၢယတၢ် ယကဘၣ်လဲၤဒိးစဲးလၢ ယမၤတီၤ 10, ယကဘၣ်လဲၤဒိးစဲး ယဘၣ်ဟဲဒိးစဲးလၢတီအူ, ဒီးပှၤဒိၣ်ထီၣ်သီန့ၣ် ဒ်သိးခဲဖိမုၣ်ဖိခွါသ့ၣ်တဖၣ် ဖိမုၣ်သ့ၣ်တဖၣ်ကသ့ၣ်ညါလီၤ. ဒိၣ်ထီၣ်သီန့ၣ် အဲၣ်ဒိးလီၤအသး အဲၣ်ဒိးမၤသးဒ်န့ၣ်မး, ဒီးယဲန့ၣ်ယမ့ၢ်ပှၤဒိၣ်ထီၣ်သီမၤတီၤ 10 ဆိဒီး ယကလဲၤတီအုၣ်န့ၢ်ဘီယမိၢ်ဧၢ, ယအီကံၣ်အသီလၢတအိၣ်ဘၣ်, ထၢၣ်လၢတအိၣ်ဘၣ်, ပဘၣ်လဲၤဒီစဲးန့ၣ်မး နကမၤန့ၢ်ယၤဒ်လဲၣ်. ယမိၢ်ဧါန့ၣ်မး တတဲယၤမနုၤမးဘၣ်, ဘၣ်တဲန့ၣ် စံးကၢ်လဲၣ်, မရှိတော့စံးကၢ်. ဘၣ်ဆၣ်န့ၣ် တချုးဒံးပကနုာ်လီၤ တၢ်ဒီစဲးန့ၣ် ယမိၢ်န့ၣ် ကိးန့ၢ်ယၤသရၣ်တဂၤ, ဒီးဘါန့ၢ်ယွၤ, ဘါန့ၢ်ယွၤဝံၤဒီး သရၣ်တဂၤန့ၣ် ဟ့ၣ်ဂံၢ်ဟ့ၣ်ဘါယွၤလၢ လံာ်စီဆှံအဆၢအဝဲအံၤ, လၢအမ့ၢ် တၢ်ဃံတၢ်လၤန့ၣ် လီန့ၢ်တၢ်ဒီးတၢ်အက့ၢ်အဂီၤဂ့ၤန့ၣ် မ့ၢ်တၢ်ကလီကလီ, မ့မ့ၢ်ပိာ်မုၣ်လၢအပျံၤယွၤန့ၣ် ကဘၣ်တၢ်စံးထီၣ်ပတြၢၤ. လံာ်စီဆှံဟဲတုၤလၢယသးပူၤ, လၢမ့ၢ်ကန့ၣ် ယစံးကၢ်ယမိၢ်ဆဲန့ၣ်မး, တၢ်မနုၤမးယတအဲၣ်ဒိးလၢယသးပူၤလၢၤဘၣ်. ဒီး လဲၤ ပတဲလၢဖဲလၢ်မး, ကဲကတၢ်ဆၢကတီၢ် ကယံာ်ခံနၣ်ရံၣ်ခဲ နားထောင်ကောင်းကောင်းနဲ့ ထောင်ရင်းနဲ့ ပြောကောင်းကောင်းနဲ့ အချိန်ကြာသွားမှာစိုးလို့လေ. လဲၤဒိးစဲးလီၤ, လဲၤဒိးစဲးဝံၤဒီး ဖဲခါန့ၣ် ပှၤကဖျိအတီၤ 11 ဂၤန့ၣ် တညီဘၣ်. တမ့ၢ်လၢယကွၢ်ဘၣ်မး, ဝဲန့ၣ်ပသးနီၣ်ကံ ပဒီစဲးပအိၣ်ပှၤဂၤ 40, 40 ဆိုတာ အတွင်းဖြစ်ပေါ့နော်, ပှၤခံနံၣ် တနံၣ်န့ၣ် အပြင်ဖြစ် ပှၤသ့ၣ်ညါမး ဒ်န့ၣ်ဒီး ဒ်န့ၣ်ညါန့ၣ်ဒီး ပှၤ 40 န့ၣ် ပှၤဖျိယၤတဂၤလီၤ. လၢအပြင်ဖြစ်အီၤန့ၣ် လီၤဂာ်သရၣ်ခွါဂ့ၤဘၣ်ယၤ လၢဒီးအဝဲန့ၣ် ဖျိခံဂၤသၢဂၤ အပြင်ဖြစ်မး, တမ့ၢ်လၢယကွၢ်မးမး, ကစၢ်ယွၤမၤတၢ်လၢယမၤတၢ်မနုၤလဲၣ်န့ၣ် ယဖံးတၢ်ဒီစဲးဝံၤဒီး ယဟဲက့ၤတုၤဒီး ယလဲၤဘါယွၤ, သရၣ်ဒိၣ်ထူကျဲၤ ပှၤကသ့ၣ်ညါအါစရီ ဟဲဟီတြါန့ၢ်ပှၤ ယိယိဖိလီၤ. သုနာ်ကစၢ် သုတနာ်ကစၢ်န့ၣ် စီကွၢ် လၢထါစံးထီၣ်ပတြၢၤအယူၢ် 23 မၤရူလၢသူၣ်လၢသး တနံၤန့ၣ်နွံဘျီနွံသီ တီၢ်လီၤတၢ်ဂ့ၢ်တၢ်ကျိၤဆူကစၢ်, ယမၤကွၢ်န့ၣ် ယအဲၣ်ဒိးဖျိအတီၤ 10 န့ၣ်, ယမိၢ်န့ၣ် အဲၣ်ဒိးမၢယဖျိအတီၤ 10 ဒီး တၢ်န့ၣ် ယကၢၢ်ဖးလံာ်တစဲးမးဒီး တစိတ်ချဘၣ်. ကဲ မ့ၢ်လံကစၢ်ဧၢ, တၢ်ဝဲအံၤန့ၣ် ယကဘၣ်စီကွၢ် မၤထါစံးထီၣ်ပတြၢၤ 23 ဂီၤတဘျီ, ဖုဖုနံၤနီၣ်တဘျီ, အီၣ်မ့ၢ်တချုးအီၣ်မ့ၢ်တဘျီ, အီၣ်မ့ၢ်ဝံၤတဘျီ, မုၢ်ဆါခီတဘျီ, ဟါခီလီၤတချုးအီၣ်မ့ၢ်ဝံၤတဘျီ, တချုးအီၣ်မ့ၢ်တဘျီ အီၣ်မ့ၢ်ဝံၤတဘျီ တုၤလၢမုၢ်နၤခီတဘျီ တနံၤန့ၣ်နွံဘျီနွံသီ, တၢ်ဂ့ၢ်တၢ်ကျိၤမ့ၢ်ဒၣ်လၢကဖျိအတီၤ 10 လီၤ. အဝဲန့ၣ်မ့ၢ်ကစၢ်မၤတၢ်လီၤလးလၢယဂီၢ်, ယဘၣ်ဖျိထီၣ်အတီၤ 10 လၢ တကထိ 981 အဝဲန့ၣ်ခါန့ၣ်န့ၣ် line တၢ်ဒ်တအိၣ်ဘၣ်, ပမ့ၢ်အိၣ်လၢသးနီၣ် ပမ့ၢ်ဟဲတီပဘၣ်မံတနၤ, ယဝဲအီၤန့ၣ်မး, ဟဲလၢတီအူဒီး အီစ့ကထွါလံ ဟဲကွၢ်န့ၢ်ယၤ, ဒီးဟဲက့ၤယတဲအီၤ, ဟဲယဝဲဧၢ ယမံၤပာ်စီဒီဧါလိာ်, အံၤ နမံၤဒ်ပာ်စီဒီဘၣ်, ဘၣ်ဆၣ်န့ၣ်နခိၣ်နဘါန့ၣ် ဒ်သိးသိးတဒ်သိးသိး, ဒီးနတကွဲးတဃါဧါလိာ်, ကွဲးတဃါစီဒီ ဒီးနပျးအီၤ အ့ၣ်ပာ်ငါတ့ၢ်တ့ၢ်န့ၣ် အိၣ် သးခုတၢ်န့ၣ်, သးခုတၢ်န့ၣ်မ့ၢ်ထံလီၤ, စံးဘျုးကစၢ်အဘျုးအဖှိၣ်နီၤ, အဝဲန့ၣ် နီၣ်ဂံၢ်တၢတခါ လၢကစၢ်ယွၤမၤတၢ်လၢယဂီၢ်, ယွၤမၤတၢ်ဒိၣ်လၢယဂီၢ်ဒီးယသးခုလၢအဃိလီၤ. တုၤပှၤစံးဘၣ်ယၤ ယလဲၤထီၣ်ဆူယွၤအဟံၣ်ပူၤန့ၣ် ယသူၣ်ခုယသးခုလီၤ. ယလဲၤလၢယွၤအဟံၣ်ပူၤအါအံၤလီၤ. တီအူန့ၣ် လဲၤလၢ Trinity လဲၤလၢ ပကူ လဲၤလၢမင်းကြီးညို တၢ်ဘါယွၤအကၠိ ယလဲၤလၢလၢၢ်ပူၤ လဲၤလၢ Burmese တုၤပှၤစံးဘၣ်ယၤ ယလဲၤထီၣ်ဆူယွၤအဟံၣ်ပူၤန့ၣ် ယသူၣ်ခုယသးခုလီၤ. သးခုဒိၣ်လၢဟဲတုၤလၢဆီထံသီ, ဘၣ်မနုၤအဃိ သရၣ်ဟ့ၣ်ယၤတၢ်ခွဲးတၢ်ယာ်မး, ဒီးယဘၣ်အုၣ်ယသး, ဒီးယကအုၣ်ယသးခံခါတခါ လၢအမ့ၢ် ခဲကနံၣ်ယတဲမ့ၢ်ကလၢ တၢ်ပသးဝံၣ်တၢ်ဝဲန့ၣ်န့ၣ် သုမ့ၢ်ဆဲးသးဝံၣ်န့ၣ်မး, လၢပှၤအဖှီၣ်လၢပှၤအယာ် ဒ်သိးပသုတကိးအံၤဒၣ် ယတဘၣ်လဲၤဃုာ်လဲၤဘျးတၢ်ဘၣ်. ဘၣ်ဆၣ်အီၤန့ၣ်မး ယကဲလီၤ ဝန်ထမ်း န့ၣ်မး ယဘၣ်ဃုာ်ဘၣ်ဘျးတၢ်န့ၣ်အါကံ ယတဲတၢ်န့ၣ်တၢ်မ့ၢ်တၢ်တီလီၤနီၤ. ခဲကနံၣ်ယတၢ်အုၣ်ယသးအံၤ တမ့ၢ်တၢ်တဲမုာ်နၤဘၣ်, တၢ်မ့ၢ်တၢ်တီလီၤအဘၣ်လီၤ. ယမ့ၢ်ပှၤအၢပှၤသီ ယမ့ၢ်ပှၤတၢ်ဒဲးဘး ယမ့ၢ်ပှၤလီတၢ်. အဝဲန့ၣ်န့ၣ် ယပီၢ်ယၢ်လီၤယသးလၢကစၢ်အမဲာ်ညါ အါဘျီ ယပီၢ်ယၢ်လီၤလၢပှၤကညီအမဲာ်ညါ အါဘျီလံအဂီၢ်န့ၣ်လီၤ. ဒီးနီၣ်ဂံၢ် 40 နံၣ် နံပါတ် 2 န့ၣ် အဝဲန့ၣ်ခီဖျိလၢယမိၢ်သူၣ်လီၤန့ၢ်ယၤတၢ်စူၢ်တၢ်နာ်, ဒီးခဲကနံၣ်အံၤ ယအိၣ်ဒီးတၢ်ပာ်ဂံၢ်ပာ်ဘါတၢ်စံးထီၣ်ပတြၢၤ ထါစံးထီၣ်ပတြၢၤ 23, ဒီးလဲၤခီဖျိဝံတၢ်ဆၢကတီၢ်ဆၢန့ၣ် အါကံမ့ၢ်တဲန့ၣ် ခဲကနံၣ်အံၤန့ၣ် တၢ်ဆၢကတီၢ်တအိၣ်ဘၣ်. ယကဲသးပှၢ်ဆရာမ ဒီးယဟဲတုၤလၢတၢ်လီၢ်လၢ ယဘၣ်ဃးလၢ အုပ်တွင်းမြို့နယ် တီပူကျန်းမာရေးဌာန ပှၤတနီၤနီၤဒုးကသ့ၣ်ညါယၤကအိၣ်ကလီၤ ဘၣ်ဆၣ်န့ၣ် ဖဲတၢ်လီၢ်ဖဲဒုး ပှၤတသ့ၣ်ညါယၤဘၣ်. အဝဲန့ၣ်မး အဆဲးနည်းနည်းဝေးလံ. ယဟဲတုၤလၢယအိၣ်တၢ်လီၢ်ဖဲအံၤ တီပူကျန်းမာရေးဌာန အဝဲန့ၣ်မ့ၢ် ကစၢ်ယွၤန့ၣ်မၤတၢ်သ့လၢပဂီၢ်ထဲလဲၣ်န့ၣ် ပတနာ်ကစၢ်ဘၣ်အဃိသတးန့ၣ် ကဲထီၣ်တၢ်ခီလီလၢပဂီၢ်န့ၣ် အိၣ်တခါ, ဖဲ 1994 ယဟဲတုၤလၢတၢ်လီၢ်ဖိအံၤဒီး ယကဲသရၣ်မုၣ်န့ၣ် ယကွၢ်န့ၣ်, ယမၤတၢ်သ့, ယမၤန့ၢ်တိၢ်, မၤန့ၢ်စ့, ယဝၤအီၤန့ၣ် ကွၢ်တၢ်အိၣ်ဖှိၣ်သရၣ်, ထီၣ်လံာ်စီဆှံကွၢ်တၢ်အိၣ်ဖှိၣ်ဘၣ်ဆၣ်န့ၣ် ပဟဲက့ၤပၠီအံၤလၢတမၤတၢ်လၢၤဘၣ်. ဒီးအဝဲမၤစံၣ်သ့တစဲးဒီး အပာ်ခၣ်န့ၣ်လံ, ပာ်ခၣ် ယၤ လီၤကွၢ် လဲၤဒံးကီန့ၣ်, တနံၤညါ တၢ်တနံၤန့ၣ် ဟဲ ပဃ့ဘါထုကဖၣ်, ကစၢ်ဧၢ, ပလိၣ်ဘၣ်တၢ်ထူးတၢ်တီၤသ့ၣ်တဖၣ်, အဝဲန့ၣ်ဃ့ကစၢ်တၢ်ထူးတၢ်တီၤနီၤ, ပကမၤပဲ, ပကသူၣ်လီၤပဲ, ကစၢ်ကက့ၤတဲာ်တီၤန့ၢ်ပှၤလၢပဂီၢ်, ကစၢ်ကလီၤဖျါထီၣ်န့ၢ်ပှၤ လၢပတၢ်မၤဝဲပအးလီၤလၢကစၢ်အစုပူၤ ပဃ့ဘါထုကဖၣ်တၢ်ဝံၤန့ၣ်မ့ၢ် ပတနာ်ကစၢ်ဘၣ်. နံၤအဝဲန့ၣ်န့ၣ် ဟီၣ်ခိၣ်ဃ့ထီ, ယတဲပဃ့ဘါထုကဖၣ်တၢ်လံဒီး ဖယါန့ၣ်အါပျဲၢ်, ပဃ့တၢ်န့ၣ် ပဃ့တၢ်ဘၣ်ဆၣ် တဘျီ လူလုပ်နိုင်တယ်ဆိုပြီးတော့ လုပ်တာ, 15 ဧက 7 ဧက ပကဖှံလီၤပဲ, တၢ်ဆၢကတီၢ်တအိၣ်ဘၣ်န့ၣ် လဲၤထုးစဲခိၣ်ဂၤ, ထုးစဲခိၣ်ဂၤမ့ၢ်စ့ၢ်ဒီး ယဲန့ၣ်သရၣ်မုၣ်လံ ယဟးဃ့တၢ်မၤစၢၤဒီး မျက်နှာပွင့်နေလံ, ယဟဲဃ့တၢ်မၤစၢၤလၢန့ၣ်တခါန့ၣ် ဆရာမရေ မအားသေးဘူး, ဆရာမရေ မရသေးဘူး, အေး ဆရာမ အားနာနာနဲ့ လုပ်ပေးမယ် ဆရာမ, အဆၢကတီၢ်ဘၣ်လံ, ထုးစဲန့ၣ်တုၤလၢပစံၣ်ပူၤလံ, ဘၣ်ဆၣ်အီၤန့ၣ် ထုးစဲန့ၣ် ထုးသွားပြုတ်, ကစၢ်ယွၤမၤတၢ်လီၤလးထဲအံၤညါလီၤ. ဘၣ်ဆၣ်အီၤန့ၣ် လူဇာတိ လူယဲၢ်လီၤဘၣ်, ကဲ ယောက်ျားအံၤ ထုးစဲမးန့ၣ်ကွၢ် န့ၣ်နွားသွားငှားကွၢ်, ထုးကွၢ်ကဲကွၢ်, တၢ်ဝဲန့ၣ် ပတဘံၣ်မးမး အဝဲန့ၣ်မ့ၢ်ယတၢ်အုၣ်သးခံခါတခါ, ယကတဲဒၣ်လွံၢ်ခါလီၤ. 2003 တုၤလၢ 2003 ဒီး 2010 န့ၣ်ဝံၤလီၤ. 2003 န့ၣ် ယဲန့ၣ်ယထီၣ် LSU ပေါ့နော်, အပျာသင်တန်းပေါ့, ပမ့ၢ်ဘၣ်တဲန့ၣ် လဲၤထီၣ်လၢဝ့ၢ်တကူၣ်, ဒီးယပာ်တီၢ်ယသရၣ်လၢယွၤ, ဒီးအဝဲဆဲးလီၤယၤ phone, အိၣ်ဆူၣ်ဘၣ် ဟဲက့ၤကွၢ်ယၤတစဲး, ဒီးဟဲက့ၤကွၢ်အီၤန့ၣ် မ့ၢ်လီၤ, လီၤဘီဒီတဂၤညါ, ဒီးနကဲဒ်လဲၣ်, အ့ ဒ်လီၤ. အဝဲန့ၣ်တခါန့ၣ် ဒေါ်မမကြည် ပါရဂူ, ပှၤကသ့ၣ်ညါ, ဒေါ်မမကြည် ပါရဂူ, တဲဝဲအီၤ ကအိၣ်မူဒၣ်ဃုလါလီၤတဲ့, အသည်းမှာ အနာဖြစ်တာ အသည်းမှာ သွေးလွှာ အသည်းပေါ့, အသည်းရောဂါပေါ့နော်, ဒီးနကဲပှၤကညီန့ၣ် နသးဘၣ်ဒိဆါ နသးဘၣ်ဖှီၣ်, ဒီးပတၢ်အံၤကစၢ်ဧၢ, နမ့ၢ်ကိးဂ့ၤ နဖိခွါတဂၤအံၤဆၣ်မ့ၢ် နကပာ်ဒီးယၤ ယဘၣ်ကဲမုဆိုးမးဒီးယဖိယလံၤတဆဲအံၤ, တမ့ၢ်ဒံးဘၣ်. ကဲ, သရၣ်ဒိၣ်ကါယုၢ်န့ၣ် ဖဲအံၤန့ၣ် ပှၤကသ့ၣ်ညါတသ့ၣ်ညါ အဝဲအိၣ်လၢမုၢ်အ့ဝါ, ဝဲအဘူးကတၢၢ်လီၤမး. ကဲ ပကိးလီၤသရၣ်, သရၣ်ကါယုၢ်လၢနၢ်ဟူတၢ်ကစီၣ်အဝဲန့ၣ်ဒီး အသးတမုာ်ဘၣ်, ပဟဲ, ဟဲလၢယအိၣ်ဒီး ပဃ့ဘါထုကဖၣ်တၢ်, ကစၢ်ဧၢ, ပကဘၣ်မၤနတၢ်ဒ်နကပာ်မူပှၤတဂၤအံၤ, နဖိခွါတဂၤအံၤ သံကွင်းဆက်ဆုတောင်း, မိသားစုအကုန် သံကွင်းဆက်ဆုတောင်း, လၢတၢ်ပီၢ်ယၢ်လီၤသးလၢတၢ်, အဝဲန့ၣ်ပဘၣ်တဲဒ်, ဝဲန့ၣ် ကြေကွဲစွာ ပေါ့နော်, ပဃ့ဘါထုကဖၣ်, အဝဲန့ၣ်တခါန့ၣ် ပတသ့ၣ်ညါဆီထံသီဒံးဘၣ်န့ၣ်, ပတီလီၤတၢ်ထုကဖၣ်အဂ့ၢ်အကျိၤ, Burmese Church, Trinity, အိၣ်တ့ၢ်တၢ်ဘါယွၤကၠိ, န့ၣ်ဒုးပယီၤကၠိမ့ၢ်နီၤ, ပလ့ၤဝ့ၢ် သံတောင်စည်းရုံ, ကယဲၢ် ပလက်လှမ်းမီသလောက်ပေါ့နော်, ဘုရားကျောင်း အကုန်လုံး တစ်ချိန်တည်းမှာ မုထူတဘါမှာ, ဒ်သိးကစၢ်ယွၤကပာ်မူ သရၣ်မန်းရွှေသိန်း, ခီဖျိလၢအတၢ်ကူစါယါဘျါသးဝဲန့ၣ်, ကစၢ်ယွၤကဟ့ၣ်အီၤ သးသမူလၢအသီမ့ၢ်နီၤ, ပဃ့ဘါထုကဖၣ်, အဝဲန့ၣ်န့ၣ် ကစၢ်ယွၤကနၣ်ပတၢ်ထုကဖၣ်, ကသံၣ်သရၣ်တဲအီၤလၢကအိၣ်မူ 6 လါလီၤခဲအံၤန့ၣ်, ကနၣ်ကွၢ်မးလီၤ 2003 န့ၣ် ခဲအံၤစံးအါလံလဲၣ်, အဝဲန့ၣ်မ့ၢ် ပဃ့တၢ်ကစၢ်ယွၤမၤတၢ်လၢပဂီၢ်, ဒီးလၢလံာ်သးဝံၣ် 221 နီၣ်ဂံၢ် 2 န့ၣ်, ပမ့ၢ်ထံၣ်န့ၣ် မ့ၢ်သးဝံၣ်ဟံးန့ၢ်တၢ်ဂံၢ်တၢ်ဘါအဝဲန့ၣ်သ့လီၤ. ဘၣ်ဆၣ်အီၤန့ၣ် တၢ်ဆၢကတီၢ်အိၣ်ဒံးတစဲးစရီဆိဒီး ပမ့ၢ်တသးဝံၣ်န့ၣ် စၢ်ဧၢ, ယသ့ၣ်ညါလံ, မ့ၢ်ထဲနဂံၢ်နဘါ ကမၤဘျါတၢ်ဆါအအံၤ, ဒီးကပုၢ်မၤကပုၢ်ယသး. အဝဲန့ၣ်မ့ၢ် 83 တၢ်ဂံၢ်တၢ်ဘါလၢဘၣ်ဃးလၢ သရၣ်မန်းရွှေသိန်း ယသရၣ် အတၢ်အိၣ်ဆူၣ်အိၣ်ချ့ ကစၢ်ယွၤပာ်မူဒံး အဝဲ လၢညါန့ၣ်တတဲဘၣ်, တတဲဘၣ် ယနၢ်ဟူထွဲက့ၤဒါက့ၤလဲၣ်ဒီး အဝဲဃ့ဘါထုကဖၣ်ဒ်အံၤဒီး ကစၢ်ဧၢ, ပာ်မူယၤ ထဲ 15 နံၣ်ဒီး အဖိခွါဆံးကတၢၢ် မ့ၢ်ဖျိထီၣ်အတီၤ 10 နံၣ်ဘၣ်လံ. ဘၣ်ဆၣ်အီၤန့ၣ် 15 နံၣ်တကးဘၣ် ခဲအံၤအနံၣ် 20 ဘျဲၣ်လံ. ဘၣ်ဆၣ်တၢ်အိၣ်ဆူၣ်အိၣ်ချ့န့ၣ်တဘျီဘျီန့ၣ် လဲၤအသးလၢ အဝဲန့ၣ်မး တၢ်ဂံၢ်စၢ်ဘါစၢ်အိၣ်မး, ဒီးယအ့ၣ်လိာ်အီၤ, နတၢ်စူၢ်တၢ်နာ်တအိၣ်ထဲသိးသဘၣ်ချံချံတဖျၢၣ်ဘၣ် တဲန့ၣ်, တၢ်စူၢ်တၢ်နာ်မ့ၢ်အိၣ်ထဲသဘၣ်ချံတဖျၢၣ်န့ၣ် ကစၢၢ်န့ၣ်ဒီးမၤနသူၣ်အီၤသ့န့ၣ် နတၢ်ဆါတဘျါဘၣ်န့ၣ် နမၤနသးဒ်န့ၣ် တၢ်ဒီမါဝၤတဘျီဘျီန့ၣ် ပသးဘၣ်ဒ်န့ၣ်မး, ဒီးအဝဲန့ၣ်မ့ၢ်ယတၢ်ဂံၢ်စၢ်ဘါစၢ်တခါလီၤမး, တမ့ၢ်ယတၢ်တဲမုာ်နၤဘၣ်နီၤ, တၢ်ဝဲန့ၣ်မ့ၢ်ယတၢ်တဲနီၢ်ကီၢ်လီၤ. ယအဲၣ်ဒိးတဲတၢ်တခါလၢဖဲအံၤမး, ယသကိးအိၣ်တဂၤ မဟါကယဟဲဘါယွၤန့ၣ် အဝဲတဲယၤဒ်အံၤ, ယထံၣ်နၤလၢဆီထံၣ်သီ ယထံၣ်လၢ line ဖီခိၣ်, အံၤမ့ၢ်စံၣ်န့ၣ် ခဲမုၢ်ဆ့ၣ်န့ၣ် ယကအုၣ်ယသး, ဟဲ, ဒီးယတဲတၢ်န့ၣ်မ့ၢ်တမ့ၢ်န့ၣ် ယကတဲလီၤနၤလီၤ, လၢပှၢ်မဲာ်ညါလီၤ, မ့ၢ်ဟဲတဟဲတဲတဘၣ်အံၤတထံၣ်အီၤဘၣ်နီၤ. အဝဲန့ၣ်န့ၣ် နီၣ်ဂံၢ်သၢတခါ, ဒီးလၢခံတခါလီၤ, တၢ်ဆၢကတီၢ်ဒုးအိၣ်မး, လၢခံတခါန့ၣ် လၢမ့ၢ်ကန့ၣ် 2003 နီၤ, ခဲအံၤတုၤလၢ 2010 လံ. 2010 န့ၣ် ယအိၣ်လၢကွဲပွဲ, ယမၤ LHV ဒီးယဟဲက့ၤပၠီလၢယတၢ်လီၢ်ဖဲအံၤ, တၢ်လၢယဝၤသးဘိတဂၤန့ၣ်မး အဝဲန့ၣ် ခ့ၣ်တိာ်ဝဲတၢ်လီၢ်ဖဲန့ၣ်အယံၤ, ယဲန့ၣ် ယတအဲၣ်ဒိး, ယမ့ၢ်ဟးဆူမဲာ်ညါန့ၣ် ယအဲၣ်ဒိးလဲၤဆူ ယတအဲၣ်ဒိးဃာ်ယသးလၢလီၢ်ခံဘၣ်. အဝဲန့ၣ်မး လီၤကီဝဲအစံာ်ယဲ အဟံၣ်ယဲ အကရၢၢ်ယဲဒီး, တၢ်လၢနအဲၣ်ဒိးက့ၤဒီးဘၣ်က့ၤ, ယက့ၤဒီး, အခါဖဲန့ၣ်န့ၣ်, ဝဲန့ၣ် ယဲန့ၣ် ယတၢ်စံးဘျုးစံးဖှိၣ်ကစၢ်ယွၤ လၢခရံာ်အိၣ်ဖျဲၣ်မး ယမၤကိးနံၤဒဲးလီၤ. အများကြီးမတတ်နိုင်လည်း အနည်းအကျဉ်းမး, ဒီးယဲက့ၤတုၤ 2010 န့ၣ် ကဲ ယောက်ျား ပကဘၣ်ဘါယွၤန့ၣ် ပတိၢ်တိၢ်ပစ့တအိၣ်ဘၣ် ပကဘါယွၤ, ပဟဲက့ၤတုၤ, ကဲထီၣ်လၢ ပဟဲက့ၤတုၤသီသီကဒါက့ၤမး ယလဲၤအိၣ်လၢကၠိ 6 နံၣ်ညါန့ၣ်, လၢက့ၤတုၤကဲ Christmas န့ၣ် ပကအိၣ်တၢ်ဘါ ပကကွဲတံၤကွဲသကိး, ဒီးပကဘါယွၤ, ဒီးပတိၢ်တိၢ်ဘၣ် ပကဘူၣ်ထီၣ်တဒူၣ်, ဒီးပဘူၣ်ထီၣ်တဒူၣ်, ဒီးပကတဲဒၣ်ဖၠၣ်လါလီၤမးနီၤ. လါယူၤလံအီးကူာ်န့ၣ် သုကသ့ၣ်ညါမး, မ့ၢ်တနာ်န့ၣ် ကနၣ်စါကွၢ် 2010 န့ၣ် ဝဲနရွဲပၠးယီၤကလီၤ တၢ်လီၢ်ကိးပူၤဒဲး ပှၤထီၣ်န့ၢ်သံလၢကိၣ်, ဒီးယထီၣ်မိၢ်တဒုန့ၣ်မး အခီၣ်ထံးအံၤန့ၣ် အိၣ်တဘၣ်မနုၤမးဘၣ်, ပှၤထီၣ်ပဟံၣ်ခိၣ်ဟံၣ်ဘၣ်ပသုသဂီၤ, ထီၣ်သံခဲလၢာ်ခဲဆ့ဒီး, ကဲ, ယောက်ျားလာ, ဘုရားဆုတောင်း, ဒီဝက်ကိုကိုင်ပြီး ဘုရားဆုတောင်း, ဘုရားသခင် ဒီဝက်ကို အသက်ရှင်ခွင့်ပေးလို့ ဒီဝက်ဖြစ်လို့ရှိရင် တို့ဒီနှစ် ခရစ်စမတ် ကျေးဇူးတော်ချီးမွမ်းခြင်း လုပ်မယ်လို့, ဒီဝက်သေ တို့မလုပ်ဘူးကွာလို့, ယတဖျက်ဖျက်လီၤ. ဟဲ, ထီၣ်လီၤဒၣ်လၢထီၣ်အဖီခိၣ်န့ၣ်, ဃ့ဘါထုကဖၣ်, ထီၣ်န့ၣ်, အနၢ်န့ၣ်ဟဲပၠးလီၤလံ, မၤတဘၣ်ဘၣ်ကွၢ်, တၢ်သူၣ်ကိၢ်သးဂီၤဘၣ်ကွၢ်, နကဲပှၤကညီန့ၣ်, ဃ့ဘါထုကဖၣ် အလီၢ်ခံတသီတသီန့ၣ်မး ထီၣ်မိၢ်န့ၣ်မး, အတၢ်ဆါန့ၣ်ဟးမးဟးမးလီၤ, တသံဘၣ်, ဟဲဒိၣ်ဒီးဟဲဒိၣ်ဒီး တုၤလီၤလၢလါ December လံ လါ December 19 သီ 20 တုၤလၢ 24 န့ၣ်, ပကအိၣ်ဒီးတၢ်စံးဘျုးစံးဖှိၣ်လၢကၠီန့ၣ်လီၤ, မ့မ့ၢ် 25 န့ၣ် သရၣ်ရှဲတဟဲလၢၤဘၣ်. ဒီးတုၤလီၤလၢ 12 သီလံ, ကဲ မ့ၢ်စံးန့ၣ်, ဆါလီၤနီၣ်ထီၣ်တဒူၣ်အံၤ ဒီးပကဘါယွၤ တိၢ်လၢအန့ၣ်န့ၣ်, ပှၤတဟဲပှ့ၤထီၣ်ဒူနီတဂၤ, ပှၤဟဲကွၢ်ထီၣ်ဒူန့ၣ်, သရၣ်မုၣ်ဧၢ နထီၣ်ဒူဒူန့ၣ် ဒိၣ်ကဲစိာ်ပပှ့ၤတနံၤ ပပှ့ၤတကဲဘၣ်န့ၣ် ပှၤတပှ့ၤထီၣ်ဖးဒိၣ်မး, ဟါ, တၢ်ကီလံ. 12 သီလံ, 13 သီလံ, 14 သီ, 15 သီ, ကဲပှၤပှ့ၤထီၣ်တဘၣ် ဘၣ်ဘၣ် ဟဲအီၤ, ဘါယွၤ, နထီၣ်တဒူအံၤဒိသံ ဒီးပဘါယွၤ Christmas ပဒီးထီၣ်ညါ တမ့ၢ်ခဲလၢာ်ဘၣ်, တဝာ်န့ၣ်ဆါကွံာ် ပကဆါ ဘၣ်ကၠွ့, တဝာ်န့ၣ် ပကဒီးပှၤခဲလၢာ်တၢ်, နကဲထီၣ်တၢ်ဘျုးတၢ်ဖှိၣ်ထါဖးဒိၣ်တခါ လၢကစၢ်မၤတၢ်လီၤလးလီၤ. ပမ့ၢ်ဃ့ဘါထုကဖၣ်တၢ်သပှၢ်ကတၢၢ်န့ၣ်, ကစၢ်ယွၤန့ၣ်မၤလၢယတၢ်အိၣ်မူမ့ၢ်နီၤ, မ့ၢ်ယတၢ်အုၣ်အသးလၢမုၢ်တဂီၤညါအံၤ, ဒီးသရၣ်န့ၣ်ကတဲယၤလၢ ပကနၣ်မူကတဲယၤဒ်န့ၣ်, ကစၢ်န့ၣ် အိၣ်ဒံးအါမးဝဲ, ဒီးလၢတၢ်ခဲလၢာ်အကျါန့ၣ်မ့ၢ်, ယမ့ၢ်ဝန်ထမ်း ယလီတၢ်အါယံာ်န့ၣ်ယၤ, တၢ်လၢဝန်ထမ်း ဖဲဝန်ထမ်းကပၤကဒီး ဝန်ထမ်းဆဲးဒီးစံးလီၤသုသး, သုလီတၢ်မ့ၢ်တလီတၢ်န့ၣ် သုသ့ၣ်ညါလီၤသုသးခဲလၢာ်ခဲဆ့လီၤ. လၢယလီတၢ်အဖီခိၣ်န့ၣ်မး ယလီတၢ်အဒိဒီးယမၤကမၣ်တၢ်အဒိကတၢၢ်အိၣ်တခါ, ဘၣ်ဆၣ်သနာ်က့ခဲအံၤန့ၣ် ယတဲဖျါတသ့ဒံးဘၣ်. ဝံသးစူၤယၤ ယတဲဖျါတသ့ဒံးဘၣ်. ဘၣ်ဆၣ်န့ၣ် ကစၢ်ယွၤန့ၣ်ပာ်တဒၢယၤ, ယမၤကမၣ်တၢ်ဝံၤန့ၣ်မး မဲာ်ထံမဲာ်နိလၢတၢ်ပီၢ်ယၢ်လီၤသးဝံၤ တီၢ်လီၤဘါထုကဖၣ်လၢသူၣ်လၢသးလီၤ. တၢ်ပာ်တဒၢ တၢ်ဝဲန့ၣ်န့ၣ် လၢခံလၢလာ် ပမ့ၢ်ထံၣ်လိာ်ပသးဘၣ်ဖုၣ်န့ၣ် ယကတဲပျး လုံးစံးပတ်စံး မ့ၢ်နီၤ, အန့ၣ်လီၤမး. ဒီး ပစံးဘျုးဘၣ်ပှၤကိးဂၤဒဲး လၢကနၣ်ယတၢ်အုၣ်အသးလၢမုၢ်တဂီၤညါအံၤမ့ၢ်နီၤ, ယဃ့ကညး ပဒီပုၢ်ဝဲၢ် သရၣ်သမါ ပဒိၣ်စၢ်လံခဲလၢာ်ခဲဆ့ ကိးဒီးတၢ်သ့ၣ်နီၣ်ယၤလၢတၢ်ထုကဖၣ်, ဒ်သိးယကအိၣ်မူမၤလၤကပီၤကစၢ်လၢ ယတၢ်အိၣ်မူ, ကအိၣ်မူမၤလၤကပီၤကစၢ်လၢတၢ်မ့ၢ်တၢ်တီ, ဒီးယကအိၣ်မူမၤလၤကပီၤကစၢ် အတၢ်မၤကလုာ်ကမျိုး ကသ့အဂီၢ်ကီးသ့ၣ်နီၣ်ဘၣ်ယၤလၢတၢ်ထုကဖၣ်န့ၣ်တက့ၢ်. မ့ၢ်ယတၢ်ဃ့စၢ်ဘီလီၤမ့ၢ်နီၤ.